ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲယဆိကမိၣ်သးယကမံဒီး အဝဲယထံၣ်ကဒီး တၢ်ဂ့ၢ်တၢ်ကျိၤလၢအဖျါထီၣ်လၢပှၤကညီဟီၣ်ကဝီၤတခါ, အဃိသတးဒီး ပကတဲပျးသုလၢပယီၤကျိာ်ဒုးအိၣ်လံ, အဝဲလၢကညီကျိာ်ဒုးတအိၣ်ဒံးဘၣ်, အဝဲ သုးက့သၢတၢ်ဒုးမ့ၢ်နီၤ, သုးက့သၢတၢ်ဒုးအကစီၣ်, သုးက့သၢတၢ်ဒုးအကစီၣ် အဝဲန့ၣ်ယဟံးန့ၢ်ဝဲဒၣ်အစီၣ်ဖဲ ခေတ်သစ် Media အပူၤန့ၣ် အဝဲပှၤကညီ ပယီၤကျိာ်ဒုးအိၣ်မ့ၢ်နီၤ, နပှၤကညီကျိာ်ဒုးတအိၣ်ဒံးဘၣ်, ဒီးတၢ်ခံခါတခါန့ၣ် ယဟံးန့ၢ်ဝဲဒၣ်ဖဲ VOA အပူၤ လၢအရၤလီၤဝဲပူၤဝဲဒၣ် 6 နၣ်ရံၣ် ဖဲ 6 သီအနံၤလီၤ. ဒီးလၢအဝဲန့ၣ် သုးက့သၢတၢ်ဒုးကစီၣ်နာ်က့န့ၣ်မ့ၢ်ဒၣ်ဝဲ 6 သီအနံၤ တၢ်ကဲထီၣ်အသးဒီးပှၤပာ်ဖျါထီၣ်ကွံာ်ဝဲမ့ၢ်နီၤ. ဒ်ယတဲတ့ၢ်အသိးလီၤ. တၢ်မၤခိၣ်ခိၣ်န့ၣ် ခီဖျိလၢအဝဲန့ၣ် ကဟူးဂဲၤဝဲဒၣ်လၢ သုးက့သၢ သုးက့ခံ သုးက့တၢ ဒီးကမ့ၢ်ကထီၣ်ဖျိလၢသုးက့ယဲၢ် ပတသ့ၣ်ညါဘၣ်. ဘၣ်ဆၣ်ဒီးလၢအတၢ်ဂဲၤလိာ်အတၢ် ဖိထီၣ်ဒ်န့ၣ်အဃိသတးန့ၣ်န့ၣ် ပကထံၣ်ဘၣ်လၢတိၤလၢအဝဲန့ၣ်ဟဲလၢ ပှၤလၢအိၣ်လၢသုးက့သၢန့ၣ်သ့ၣ်ညါဝဲလီၤမ့ၢ်နီၤ. အဝဲ ကဟဲဝဲဒၣ်တိၤလၢပဲနဲၣ်ကိ ဒီးစုလၢၢ်ဒိၣ်ဟီန့ၣ် ခီဖျိလၢအတၢ်ဂ့ၢ်ကီအိၣ်ထီၣ် လၢပှၤမၤထီၣ်တ့ၢ်ဂၤတိၤတနီၤနီၤဒီး ခီပညီဟးဒီးပှၤခးအီၤ ဒီးတၢ်ဂ့ၢ်ကီအိၣ်ထီၣ်ဝဲဒၣ် အဃိသတးလဲၤတဖျိက့ၤတဖျိလၢၤဘၣ်. ဘၣ်ဆၣ်ဒီးအဝဲခဲအံၤန့ၣ် မၤက့ၤဝဲဒၣ်ကျဲလၢအဂၤတဘိ, မၤက့ၤဝဲဒၣ်ကျဲလၢအိၣ်ဖၠးမ့ၢ်နီၤ, အိၣ်ဖၠးလၢအဝဲန့ၣ် တခိးပှၤအီလီၤစ့ၣ် အဆၢခိၣ်တစဲးဖိတခါန့ၣ်နီၤ, အဝဲန့ၣ်န့ၣ် မၤက့ၤဝဲဒၣ်ကျဲဖဲန့ၣ်, ဒီးအဝဲန့ၣ်န့ၣ် ဖဲလၢအဟဲထီၣ်အဆၢကတီၢ်န့ၣ် ဘၣ်ထံးဝဲဒၣ်ဒီး KNLA အပှၤ ဒီး PDF သ့ၣ်တဖၣ် ပာ်ဖှိၣ်ဒီးခးဝဲဒၣ်, တၢ်ဒုးန့ၣ်ကဲထီၣ်ဝဲဒၣ်သၢဘျီမ့ၢ်နီၤ, သၢဘျီ, ဒီးပယီၤန့ၣ် တၢ်တဲဝဲဒၣ်လၢသံဝဲဒၣ် 14 ဂၤ, သံဝဲဒၣ် 14 ဂၤ, ဒီးဘၣ်ဒိဟီန့ၣ် 16 ဂၤ, နတၢ်တသ့ၣ်ညါလီၤတံၢ်လီၤဆဲးဘၣ်. မ့မ့ၢ်လၢအသံဟီန့ၣ် အဝဲပှၤမၤန့ၢ်အီၤစ့ၢ်ကီးဒီး အတၢ်ဖိတၢ်လံၤအတၢ်ပီးတၢ်လီသ့ၣ်တဖၣ်န့ၣ်လီၤ. ဒီးပကွၢ်က့ၤလၢအဝဲန့ၣ် ဒုၣ်ဒါခီန့ၣ် ခီဖျိလၢပှၤဟူးဂဲၤလၢတၢ်ကိးပူၤသ့ၣ်တဖၣ်အဃိသတးန့ၣ် ကဘၣ်ဟဲထီၣ်ဆူတၢ်မဲာ်ညါဒီးကဲထီၣ်ဝဲဒၣ်တၢ်ကီတၢ်ခဲ လၢအဂီၢ်ဖးဒိၣ်ညါမ့ၢ်နီၤ. အဃိသတးန့ၣ်မ့ၢ်တၢ်တခါလၢ ပပှၤကလုာ်ဒီတကလုာ်ညါတကးဒံးဘၣ် ပလၢဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ် ပာ်ဖှိၣ်မၤသကိးတၢ် ဒီးဒုးဝဲဒၣ်သုးမီၤစိရိၤဒ်န့ၣ်. အဃိသတးန့ၣ် ယတဲလၢပယီၤန့ၣ် အဝဲပာ်လီၤသးလၢ အကဲပဒိၣ်တဖုလီၤ. ဒီးမ့ၢ်စ့ၢ်ကီးပဒိၣ်တဖုလီၤ. အဃိသတးန့ၣ် အဝဲတဲဒၣ်လၢအတၢ်မၤခိၣ်ခိၣ်န့ၣ် အပှၤန့ၣ်ကအိၣ်ဝဲ 3200, ဘၣ်ဆၣ်နာ်က့န့ၣ် ယဆိကမိၣ်သးလၢအဝဲန့ၣ်န့ၣ် မ့ၢ်ဒၣ်တၢ်တဲဒိၣ်တဲသွါတဲဒိၣ်တဲထီလီၤသးလီၤ. 3200 န့ၣ်တအိၣ်ဘၣ်. ဘၣ်မနုၤအဃိန့ၣ် တၢ်မၤခိၣ်ခိၣ်နာ်က့လၢညါန့ၣ် သံတ့ၢ်လၢကရ့ၣ်နံၣ်ကီၢ်န့ၣ်အိၣ်ဒီဒူၣ်လံ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢအဝဲသုးက့သၢ အတၢ်ကစီၣ်လၢအဝဲန့ၣ် ပာ်ဖျါထီၣ်လၢ ခေတ်သစ် Media အပူၤ လၢအဝဲန့ၣ်တၢ်ဒုးကဲထီၣ်ဝဲဒၣ်သၢဘျီ, ဒုၣ်ဒါသံဝဲဒၣ် 14 ဂၤ, ဒီးဘၣ်ဒိဝဲဒၣ် 16 ဂၤ ဖဲ 6 သီအနံၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤ အကစီၣ်တခါလၢအဝဲန့ၣ် ပယီၤကျိာ်ဒုးအိၣ်လံ, ပှၤကညီကျိာ်ဒုးတအိၣ်ဒံးဘၣ်န့ၣ်လီၤ. ဒီးအဝဲဆူမဲာ်ညါတခါ ဆူမဲာ်ညါတခါန့ၣ် VOA အပူၤန့ၣ် ကွဲးလီၤဝဲဒ်လဲၣ်န့ၣ် ဖဲအပူၤကွံာ် 6 နၣ်ရံၣ် ဖဲ 6 သီနံၤလီၤ. ဖဲခီဖျိလၢကယၤကီၢ်န့ၣ် အဝဲ တၢ် ပကတဲလဲၣ် တၢ်ဒုးဆိၣ်အဃိသတးန့ၣ်န့ၣ် ဖဲဖးစီ အကပိာ်ကပၤဒူသဝီသ့ၣ်တဖၣ်န့ၣ် ကဘီယူၤသ့ၣ်တဖၣ်န့ၣ် ဟဲတ့ၢ်လီၤဝဲဒၣ်တၢ် ကဘီယူၤတဘျုးဘ့ၣ်ညါ ဟဲတ့ၢ်လီၤဝဲဒၣ်တၢ် ဒီးအဝဲန့ၣ်န့ၣ် ပကတဲလဲၣ် တၢ်မးတသ့ၣ်ညါသုအိၣ်တၢ်လီၤန့ၣ် အတ့ၢ်လီၤဝဲဒၣ်လၢဒူဖိသဝီဖိအကျါ လၢပှၤမုၢ်ပှၤမုၢ်လံၤမုၢ်ပှၢ်အကျါလီၤ. ဒီးကဲထီၣ်တၢ်ဘၣ်ယိၣ်လၢဒူဖိသဝီဖိသ့ၣ်တဖၣ်အဂီၢ် အဃိသတးန့ၣ်မ့ၢ်ဝဲဒၣ်တၢ်တခါလၢ VOA န့ၣ် ကွဲးလီၤဝဲဒၣ်ဒ်န့ၣ် အစီမ့ၢ်လဲၣ် အဲၣ်ဒိးလဲၤဖးလၢအလၢအပှဲၤန့ၣ် ဖဲန့ၣ်န့ၣ်အိၣ်ခဲလၢာ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢပ ခါဃီန့ၣ်မ့ၢ်နီၤ အဝဲ ပအဲၣ်ဒိးတဲဖျါကီးဒ်န့ၣ်တခါ ဒီးဒ်န့ၣ်အသိး အဝဲ ဖဲသရၣ်အိၣ်ကွဲးတဲလီၤမ့ၢ်ကိးလၢ မိၢ်လိၣ်ကၠိ မိၢ်လိၣ်ဒ့ဒ်အဝဲဒၣ်ပှၤတမၤဟူးမၤဝးဘၣ် ဘၣ်မနုၤအဃိအိၣ်လီၤတကျါဒၣ်လီၤ. မ့မ့ၢ်လၢဒ်သိးပာ်တုၤဃီဒီး ပှၤထီၣ်န့ၢ်မ့ၢ် မၤန့ၢ်ဝဲဒၣ် တၢ်လီၢ်တၢ်ကျဲ ဒီးမၤန့ၢ်စ့ၢ်ကီးဒီးတၢ်စုကဝဲၤတနီၤ အဝဲန့ၣ်မ့ၢ်စ့ၢ်ကီးတၢ်တခါလၢပအဲၣ်ဒိးဒုးသ့ၣ်ညါက့ၤပပှၤကလုာ် လၢအအိၣ်လၢယံၤသ့ၣ်တဖၣ် ဒီးပပှၤကလုာ်တနီၤနီၤစှၤဒံစှၤဂၤလၢတနၢ်ပၢၢ်ဝဲဒၣ် ပယီၤကျိာ်သ့ၣ်တဖၣ် ဒီးမ့ၢ်စ့ၢ်ကီးတၢ်တခါလၢ ပတဲကီးလၢပှၤကညီကျိာ်ဒ်ပနၢ်ပၢၢ်အသိးလီၤ. ပတနၢ်ပၢၢ်စ့ၢ်ကီးပယီၤကျိာ်လီၤတံၢ်လီၤဆဲးဘၣ်. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ပအဲၣ်ဒိးဒုးသ့ၣ်ညါလၢ ဂီၤဆၢကတီၢ်နၣ်ရံၣ် အခဲအံၤန့ၣ်လီၤ. တၢ်ဘျုး.